အိၣ်ဆူၣ်ချ့, တၢ်တနံၤညါအံၤ ဟဲဟးလၢ တိတဲပျီ, ဟါ, ဒီးယတထိးဘၣ်ပိၢ်စနီဘျီလၢယၤ, ဟဲဒိတၢ်အိၣ်မူ, ဟဲဒိတၢ်ဂီၤသံ, ဖိနာ်က့, ဟဲတဲဝဲဒီး မုၢ်ဂီၤယသးပ့ၤနီၣ်ဆီလီၤ, အိၣ်ဆူၣ်ချ့နီၤ, နအိၣ်တဆူၣ်ဘၣ်, အိၣ်ဆူၣ်ယၤ, နအိၣ်ဆူၣ်မ့ၢ်ယၤ, အိၣ်ဆူၣ်ဖုတလၢ်, ကဲ ကီးဒီးအိၣ်ဆူၣ်ချ့နီၤ ခဲန့ၣ် မ့ၢ်ဝဲဒၣ်လၢ ယဟဲကၠီၤန့ၢ်သရၣ်စလီဘ့ၣ်မး, စလီတဘ့ၣ် ယထံၣ်ဘၣ်လၢ video ပူၤ, ပံၤယီၤန့ၣ်တိသ့ၣ်မး အဒိဝဲ, ခဲကဲဒ်ယထံၣ်ဘၣ်လၢမဲာ်လံမး, နဟဲကၠီၤန့ၢ်စလီနီၤဒီး နကဖီၣ်စူၤရူၢ်ဧါ, ခဲကဲန့ၣ် ကဲဝဲဒၣ် တဒိၣ်သမံသဒိၣ်သးကဖျီသးစ့ၢ်လၢယတသ့ၣ်ညါဘၣ်, ဒိတၢ်ဝဲလံ, ယကလီၤအီၣ်ဘၣ် ယပဲပျါယအီၣ်ဘၣ် ယကအီၣ်ပဲတူာ်, လၢထီၣ်ပှ့ၤတူာ်, ထီၣ်ပှ့ၤတူာ်, ပဲပျါတူာ်, ယနဲၣ်ဘၣ်, နဒဲညီနုၢ်ကၠီ, နတၢ်, ဘုဒ့နတဒိၣ်သမံလဲၤငါန့ၣ်အီၤ, တဒိၣ်သမံနီၢ်ကီၢ်လီၤ, နီၢ်ကီၢ်လီၤ, အညါပှဲၤနၤဒီး, ယၤသ့ၣ်ယဆိကမိၣ်ယၤလၢအညါဘီန့ၣ်နီၤ, အိၣ်လီၢ်ခံနီၤ အိၣ်လီၢ်ခံ ကတဲပျါကွဲးဒ်ဟဲ ဖရၣ်က့ နတဲပျါကွဲးဒ်သိးလၢနဒိတၢ်အီၤလၢ အဝဲမုၣ်ကနီၤလၢညါဘၣ်န့ၣ်, လၢဘၣ်အတယၤတဲပျါလံ ဒိတၢ်အီၤလီၤ ဖိသၣ်ခွါလၢညါန့ၣ်, ပှၤပှၤတဲဘၣ် ဖိသၣ်ခွါတဘျုးဂၤ, မၤန့ၢ်အီၤလၢအိၣ်ခိးဘိမနီၤ, မ့ၢ်ဝဲလၢ, ပှၤ, တၢ်လၢဒိတၢ်ဂီၤသ့ၣ်တဘီၣ်ယံၤဘၣ်, ကန့ၢ်တၢ်ဂီၤတပိာ်တပိာ်အံၤ, န့ၣ်တဒိၣ်သးမးတဲဝဲဒၣ်တၢ်ကိၢ်ဒီး န့ၣ် ပှၤဖီၣ်မံဝံၤက လၢပၢ်ကွဲးအိၣ်မနုၤ, ဖးအူပြိလၢဂၤ, ဒ့မုၢ်, လၢကၠီသးကံၢ်ပူၤန့ၣ်, နတဲဝဲဒၣ် ယနတဲဝဲအံၤ တၢ်တဲလၢယကအီၣ်မ့ၢ်နတဲတၢ်တဖျၢၣ်, နတဲဝဲဒၣ်, နကးဝဲနီၤ, နကးဝဲ, နလဲၤကးဝဲဒ့မုၢ်, ဒ့မုၢ်, တမှံၤတကိးတမှံၤ, ကဲထီၣ်ဝဲဒၣ်တမှံၤန့ၣ်, ဘၣ်မနုၤဃိယဘၣ်တူၢ်ဘၣ်ထဲထဲအံၤလဲၣ်, ဘၣ်မနုၤဃိယဘၣ်တူၢ်ဘၣ်ထဲထဲဒီး, နကးဝဲ, နကးဝဲဒၣ်, နဟးလူၤစံၣ်ကးယၤ ဝဲမ့ၢ်စံၣ်န့ၣ် နဘၣ်စံၣ်ယၤ, ဟးလူၤစံၣ်ကးယၤဒီး, ဒ့မုၢ်, ကိးဒံး, အဖိသၣ်ခွါတအဲၣ်ဘၣ်န့ၣ် ပသ့ၣ်ညါလံ, အဝဲ, အမ့ၢ်တအဲၣ်န့ၣ်အဲၣ်ဝဲ, ဒ့မုၢ်, နဖိသၣ်ခွါမ့ၢ်တအဲၣ်နၤဘၣ်ကၠီကအဲၣ်, ဒ့မုၢ်န့ၣ်ဒ့မုၢ်, နအိၣ်လၢယမဲာ်ညါဂ့ၤ, ယမ့ၢ်ဒ့မုၢ်န့ၣ်ဒ့မုၢ်လီၤ, လၢကွၢ်လံ, ကွၢ်လံ, တဲဒ်သိးမုၢ်ကလီၤန့ၣ်, ကွၢ်ကွၢ်ယမ့ၢ်ပာ်ကဲလၢဒ့မုၢ်န့ၣ်, ကွၢ်, ဒ့မုၢ်, နံၤတဂ့ၤသၢ, ဒ့မုၢ်, တမှံၤတကိးတမှံၤ, တမှံၤတကိးတမှံၤ, တမှံၤ, တမှံၤတကိးတမှံၤ, ကဲထီၣ်ကဒါတမှံၤန့ၣ်, ကဲထီၣ်ကဒါတမှံၤ, ဘၣ်မနုၤဃိယဘၣ်တူၢ်ဘၣ်ထဲထဲ အံၤလဲၣ်, ကဲ, one two three go, ဒ့မုၢ်, တမှံၤတကိးကိးတမှံၤန့ၣ်, ကဲထီၣ်တမှံၤ, ဘၣ်မနုၤဃိယဘၣ်တူၢ်ဘၣ်ထဲ, ထဲထဲအံၤလဲၣ်, ဘၣ်မနုၤဃိယဘၣ်တူၢ်ဘၣ်ထဲထဲအံၤလဲၣ်, အလိၣ်လၢနကဲဝဲတမှံၤဖိန့ၣ် ပရ့တၢ်ကြးလံ ပရ့တၢ်ကြးလံ, ပဲပျါ ပဲပျါ, ပဲပျါလီၤတၢ်လီၤ, လၢလ့ကကီၢ်, ကးခိၣ်ကးခံ, ကးခံလး ကးခံ, စၢ်ဆူၣ်, ဝဲ ဖိနာ်က့ နဖးပျါဒံး ကးခိၣ်ကးခံ ကးခံလး ကးခံငါခံ စၢ်မဲာ်ခံ စၢ်ဆူၣ်, မ့ၢ်ဖးဒ့ဖးဘၣ် မ့ၢ်ကွဲးဒ့ကွဲးဘၣ်လဲၣ်, နဖးဝဲဒံး, ယဲယဖးတဘၣ်ဘၣ်, ယဖးဘၣ်တလၢာ်ဘၣ်မး ကးခိၣ်, ကးခိၣ်, ကးခံ, ကးခံလး, ငါခံ စၢ်မဲာ်ခံ စၢ်ဆူၣ် စၢ်မူ, မ့ၢ်နကးကွီၢ်မ့ၢ်တဘၣ်ဘၣ်လဲၣ်, နကးကွီၢ်မ့ၢ်တဘၣ်ဘၣ်လဲၣ်. ကဲဝဲဒၣ်လၢသရၣ်မုၣ်လၢသရၣ်ဖိနီၤ, မ့ၢ်ဝဲလဲၣ်, သရၣ်ဖိ သရၣ်မုၣ်လၢအပျဲၢ်နီၤ, ယပကထံၣ်ဘၣ်ဝဲဒၣ်. နဘၣ်ဖီၣ်လီၤဘၣ်နၢ်ကုသၢ, နဘၣ်ဖီၣ်လီၤ, နဘၣ်ဒိယိယိတပၢၤ ဖီၣ်လီၤနၢ်ကုတပၢၤဒ်သိး, ဘၣ်ကွၢ်သရၣ်မုၣ်မဲာ် သရၣ်ဖိကၠီ, ဖိကၠီ. Hello ခါန့ၣ်ဒုးဝံၤလံ ပဒိတၢ်ဂီၤနီၤ, ကဲဝဲ, ပကက့ၤလီၤ, ပဒိတၢ်, ပကက့ၤလီၤ, ပကက့ၤလီၤ, ပကက့ၤလီၤမးနီၤ, ပကက့ၤလီၤ, ပကက့ၤလီၤ, ပကက့ၤလီၤနီၤ, ကဲယၤ, လၢတၢ်မုၢ်ဂၤဒ်က့ၤလၢကျဲဒ်, က့ၤလၢကျဲ, တၢ်လဲၣ်, တဲမ့ၢ်စံး, က့ၤလၢကျဲယကတဲအီၤမး, ယၤ, မ့ၢ်က့ၤဒီးက့ၤမ့ၢ်ဂ့ၤ, အီ ယၤန့ၣ်ဧါ, ကဲဂ့ၤတၢ်န့ၣ် မ့တမ့ၢ်ယဆိကမိၣ်တၢ်ခါန့ၣ်ဘၣ်လီၤ, ယဆိကမိၣ်တၢ်ဖးန့ၣ်လီၤ. တၢ်အူဖဲအတၢ်အံၤကအီၣ်ရံၣ်ယၤဘၣ်, ပှၤတၢ်လီၤဒုးဂ့ၤဖးန့ၣ်လီၤ, ပတ့ဂ့ၤဒၣ်ဝဲတ့အါထီၣ်ဝဲအါအါလီၤ. ကဲဝဲလၢညါခါန့ၣ် ပဟဲဒိတၢ်မူလိၣ်အပူၤက့ၤသး 2019, 20 သ့ၣ်တဖၣ်န့ၣ်ခါန့ၣ် တၢ်ပတ့ထီၣ်တၢ်တအိၣ်ယၤအံၤဒံးဘၣ်မးနီၤ, ဘျီညါဒီး, ကဲဝဲယလ့လိာ်ဘၣ်မးမးသ့ၣ်တဝၢ်လီၤဘၣ်လီၤဝဲယံၤ, ဝၢ်လီၤဘၣ်ဒီးခါန့ၣ်, ဖးထီၣ်ဖးဒိၣ်ညါနီၤ, ကဲ တၢ်ဘျုးကွၢ်ဒီးအိၣ်ဆူၣ်ချ့.